ကသူဒိၣ်ပှဲၤကျဲပှဲၤပူၤ ခိၣ်ဒံဆါ ခီဒံသၢ ကီၢ်လီၤသူလဲၤမ့ၢ်တလၢမး လၢမၤသးဝံၣ်နၢ်ဟူထီၣ်ကီၢ်လီၤသူ ဆ့ကဘ့ၣ်လီၢ်လီၢ်ဝဲတဲမ့ၢ်မၤလၢသကိး တ ပှၤကညီတကွၢ်နီၢ်ကီၢ် internet န့ၣ်ဘၣ် လီၤဒိမုၢ်ပှၢ် လဲၤဘျီ ဒိမုၢ်ပှၢ်မၤကၠီ ဒိမုၢ်ပှၢ်ဒီးတဲအါတဲဆၢ ကၠီ ဘၣ်လၢဂံၢ်ထီၣ် ဒီးတဲလၢအိၣ်ဖိလၢကၠိမး တဲတဘၣ် ဘၣ်လၢဂံၢ်ထီၣ် ဘၣ်လၢတမိၣ်သးမံနီၤ ဒီးကလီၤပှၤတကွၢ်နီၢ်ကီၢ်ဒီး သးဝံၣ်တၢ်ဒီး ဒီးမ့ၢ်ဘၣ် internet န့ၣ်ဘၣ်ဟီ ကွၢ်လီၤ phone ပူၤလံ လံ လဲၤမၤဂၤလၢအိၣ်ခိးယၤ ကတဲဝဲဒီး ဆ့ကၤဝါဝါဖိန့ၣ်ယၤ ဆ့ကၤဝါဝါဖိန့ၣ်ယၤ ဒီးဝါဝါဖိလၢ ပှၤတကွၢ်နီၢ်ကီၢ်ဘၣ်ယဲ သးဝံၣ် ထံဘၣ်အီၣ်ဆိ ယအဲၣ်ဘၣ်အီၣ်ဆိ အဝဲန့ၣ်မ့ၢ်လီၤမုၢ် သးဖိတၢ်အဲၣ်ဆိ နသးဝံၣ်တၢ်ကလုၢ်မုာ်ဝဲန့ၣ် နီၢ်ကီၢ် အဲၣ်နၤဒိၣ်လဲၣ် အဲၣ်ယၤဒိၣ်လဲၣ် ကျဲးစၢးဆိကမိၣ်ထံ ဘၣ်ယိၣ်နကအိၣ်လီၤတဲာ်လၢယလီၢ်ခံ ဒီးမုၢ် အဲၣ်ဆိခွါဧၢ ပမ့ၢ်ဒၣ်တံၤသကိး တံၤတံၤတံၤ တန့ၢ်ဘၣ် နတဲက့ၤတၢ်နအိၣ်ပှဲၤခီလဲၣ် ဖိန့ၣ် no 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 သးဝံၣ်တၢ်ဒိၣ်ဒိၣ်ဝဲကလူၤဝဲ ယခီၣ်ဒ့ဆါ စလဲၤမုၢ်ကွၢ်နၤလၢန့ၣ် လူၤစိကွၢ် လူၤစိ လဲၤပှ့ၤ exercise ဖျၢၣ်ဒီး သးမၤဃဲၤလိာ်သးယဲဒီး ယီၢ်ထီၣ်ခံထံၣ်သၢထံၣ်ဒီး ခီၣ်ဒ့ဆါလီၤဒုး ပှၢ်ဟးဂ့ၤတကဲလၢၤဒီး လဲၣ် အတထံၣ်ဝဲဒီး ယတပျးအီၤန့ၣ် လဲၣ် ဆ့ကၤ dress ခါန့ၣ် နလီၤ ထီၣ်ဆဲးပိာ်မုၢ်ကီး 30 န့ၣ် ဆဲးပိာ်မးမးန့ၣ်ဂၤ အံၤဒီး ဘၣ်ဟ့ၣ်နၤဆ့ 30 ဒီး 30 ဧါ နထံၣ်ဧါ ဟးလၢကျဲမုၢ်ခိၣ်ဒီးက့န့ၣ် နထံၣ်ဧါအံၤ တၢ်အိၣ်မူလၢကီၢ်ချၢနီၤ အဃိန့ၣ် ဟဲဃ့က့မ့ၢ်အါ တၢ်ကွၢ်ခါန့ၣ်မး ယဟဲက့ၤလီၤ ယပှ့ၤတၢ်ကွၢ်န့ၣ် မုၢ်ကီး ယတၢ်မ့ၢ် 30 ယဟ့ၣ် မုၢ်ဂၤ ထိၣ်ဆဲးပိာ်လီၤ ဟ့ၣ်လၢယခိၣ်ပှ့ၤ 30 million မး ထိၣ်ဆဲးပိာ် 30 million ဒီးကပိာ်ဒၣ်ဝဲ ကပိာ်ဒၣ်ဝဲ ကပိာ်ဒၣ်ဝဲ ဒ်သိးတဲန့ၣ် လၢထီၣ်ပှဲၤထီၣ်ဒၣ်ဝဲ 30 million တနံၤညါအံၤ ဟ့ၣ်လီၤက့ၤ အဝဲအလဲၤပှ့ၤအီၣ်ဒၣ် ပှၤညိကွၢ်နီၢ်နီၢ်တဘၣ်ဘၣ် ဘ့ၣ်လီၤနမဲာ်ကး မၤတဂ့ၤ မၤတဂ့ၤကလဲၣ် ဘ့ၣ်လီၤမဲာ်ကး ပှၤထိၣ်ဆဲးပိာ်ယဲဒီး ပှၤမၤလၢပှၤကွၢ်နီၣ်တဘၣ်ဘၣ်ယဲ နမၤလၢကွၢ်နီၣ်ဘၣ်ဘၣ် ကဟဲတဘျီဒီး ယတၢ်မ့ၢ်ပိာ်တပှၢ်တၢၢ်လီၤဒီး ယကလဲၣ်လီၤတထံၣ် လဲၣ်လီၤဒီး လဲၣ်လီၤဖဲလဲၣ်ခါလဲၣ်ဒီး သ့ၣ်ညါလီၤ ဟးလဲၣ်လီၤနၤကၠိဒီးကွၢ်ဘူၣ်ဧါ မ့ၢ်ဘၣ်ယတၢ်ကးနတဲ guitar နအိၣ်ပှဲၤခီလဲၣ် နတဲ minor sharp flat guitar အိၣ်ဝဲဒၣ် minor sharp flat တဲဝဲ plus တအိၣ်ဘၣ်တဲဝဲဒၣ် major ယဲယဒ့ guitar တဘၣ်ဘၣ် ပှၤဒ့ guitar ဘၣ်ကျါန့ၣ် တၢ်လၢ guitar န့ၣ် အိၣ်ဝဲဒၣ် minor sharp flat plus ခါတအိၣ်ကဒီး အလိၣ်ကလီၤ minor အိၣ်ဒီး plus ကဘၣ်အိၣ်ဝဲယါ တမ့ၢ်ဧါ အီသံးမ့ၢ်ဟံးဘၣ် ခီၣ်ဒ့ဆါ တၢ် ဟဲအိၣ်ဖိလၢကၠိဝဲ နကွၢ်သီ တၢ်ဂၤန့ၣ် ဖဲကွံဒုန့ၣ် ဖဲကွံ ဖဲကွံ ယနဲၣ်ပၠးသု ဖဲကွံဒုနီၤ ဖဲကွံန့ၣ် အဝဲ အအိၣ်လၢယံၤကဲကျါထံကျါ ဖဲကွံဒု အအိၣ်လၢ တၢ်ခိခိၣ် ဟဲ ဖဲကွံ ဟဲ မၤဟါလိာ်ဒံး မၤဟါလိာ် high five နဘ့ၣ်ကပုာ်တၢ်ကပုာ်ဒီး နအီၣ်က့ၤမတၤလဲၣ် နဖးဒိၣ်ဖးတုၤတၢ်ဒုး နကွၢ်အိၣ်ပှဲၤလါလဲၣ် အိၣ်ပှဲၤလါလဲၣ် ဘၣ်ဘၣ် သးဝံၣ်ဒၣ်ယုၢ် အလၢဒီးနသးဝံၣ်ဒၣ်မုာ်မးဒီး ဖူမၤ နတဲခဲမါနကသးဝံၣ်န့ၢ်ဒၣ်ယုၢ်နီၤ ခဲမါဟါယကမၤလိာ်ကွဲဒီး live မ့ၢ် ယကမၢယသကိးသးဝံၣ်ဆၢဂ့ၤဆၢဝါလၢယ anniversary နက့ၤဒၣ်လၢခီၣ်ဒ့လၢ် နကါမး အိၣ်လၢဖါက့ပူၤ အံၣ်စရ့လးတအိၣ်ဘၣ် ကါအိၣ်အိၣ်လၢဖါက့ပူၤ အံၣ်စရ့လးတအိၣ်ဘၣ် ပှၤကညီအိၣ်တဒူၣ်ယဲနီၤ အကါအိၣ်တနီၤကါဘၣ် အပာ်ဝဲဒၣ်လၢဖါက့ပူၤလီၤ အကးဘၢလီၤဃာ်ဝဲ ဖိသၣ်ကၠိပျၢ်လံ တၢ်ဃိတၢ်ချံရၤအီၣ်ဒီးစတၢ်မုၢ်စတၢ်ဘၣ်မးလီၤ မၤလီၤ ဆ့ကၤဖ့မး ဆ့ကၤဖ့မး. ယဲယဖိ အကၠိ class တခါ ပှၤစံၣ်လီၤလံ တစံၣ်လီၤလၢနီတဘျီဘၣ် ဟူအိၣ်လၢပှၤလီၢ်ခံမးမး န့ၣ် ခိရံယါသ့ၣ်မတၤသ့ၣ်အိၣ်တၢ်ကိးလၢအသူ ဒီဒူၣ်ဒီထၢ Christopher မိၢ်အိၣ်ဖဲလဲၣ် ယထံၣ်အီၤလဲၣ်. ဟဲဖျိးလံ ယပျးသုယဖိမုၣ်. Good morning မုၢ်ဝါလံဧါ. နကွၢ်မ့ၢ်တခ့န့ၣ် တထံၣ်ယၤဘၣ်န့ၣ်. အမိၢ်ဒီတဂၤ အမိၢ်န့ၣ် ဖးဒိၣ်ညါမး အမိၢ်မ့ၢ်ဃဲၤဒီး အမိၢ်ဃဲၤ မ့ၢ်ထံၣ်အမိၢ်ဘၣ်တဲတမံၤ အမိၢ်န့ၣ်န့ၣ်ညါဒီးထံၣ်အမိၢ်ဘၣ်. ထံၣ်အမိၢ်ဘၣ်. Medicaid. ယဟဲအိၣ်ယဖိလၢကၠိ ယဖိကၠိပျၢ်. အဝဲအမၤတကိးလၢကီၤလၤသူ အမိၢ်တဘၣ်လိာ်သးဒီးကီၤလၤသူဘၣ် အဖိမုၣ်အမၤတကိးလၢကီၤလၤသူ. Hello baby, how are you? ဒီးလီၤ ဘိနၤ အိၣ်ဝါ ဘိနၤ birthday. What's that? နတၢ်လဲၤကဖျီန့ၣ် ဒီးခူၣ်ပှၤဖီဝါကိးမုၢ်နံၤ ပှၤဖီဝါတကံလိစးလဲၣ်. ဖိမုၣ်နီၤဧၢ, go ဒီကျါဖး လဲၤဒီကျါဖး 5 minutes ဘျီပက့ၤလံ. ဟါ, yeah, go. ဖိသၣ်ကၠိပျၢ် တၢ်နအုၣ်ဧါ. ဝ့ၢ်, နဟးနတခံအ့ၣ်လီၤက့န့ၣ် မၤပံၣ်ဧါ. ဖျီကလၢာ်သးလံဒီး နတခံအ့ၣ်လီၤဒံး. ပှၤကၠိဖိက့ၤလံ, ပှၤကၠိဖိက့ၤလီၤ ကၠိတနံၤညါအံၤ weather ဂ့ၤမး နကွၢ်. မူခိၣ်အယဲၢ် မူခိၣ်ကဆှီမး မူခိၣ်တစူၤဘၣ်. ပူ ဖုပူတ့အတၢ်အိၣ်သး, ဖုပူတ့တၢ်အိၣ်သးန့ၣ် ခဲမဟါ. I do it like, can you see? สวัสดีค่ะ ဖိမုၣ်, good job. ဟါ, အ friend အိၣ်ဒီးဖဲလဲၣ်. ပှၤဖီဝါတကံလိစးအါလဲၣ် လၢယိၤကီၢ်န့ၣ်. ပှၤဖီဝါတကံလိစးအါလဲၣ်. အဝဲအကၠိမ့ၢ်ပျၢ် မိၢ်သး, အကၠိမ့ၢ်ပျၢ်ဘၣ်က့ၤအိၣ်ညါလၢဖးအူမးမးတၢ်ကၢၣ်သးတၢ်. ပှၤဖိသၣ်ဒ်အံၤ, ကၠိပျၢ်က့ၤလၢဒၢးတမုာ်, က့ၤအိၣ်တၢ်လၢဖးအူဒီယုၢ်, တၢ်ဂ့ၤလိာ်ကွဲလီၤ. တဲမိၢ်အစကၢၤအိၣ်လၢအမဲရကၤ ညါဒၣ်, တဲဝဲဒၣ်တဲမိၢ်အစကၢၤအိၣ်လၢအမဲရကၤနီၢ်ကီၢ်လီၤ တဲဝဲ. ပတဲဝဲမး အိၣ်နီၢ်ကီၢ်လီၤ အလဲၤထံၣ်ဝဲလံမး. လၢအံၤ အဂၤနာ်က့ အယဲၢ်လ့ၣ်ဂၤယဲၢ် တဲဝဲဒၣ်အဝၤ တဲဝဲဒၣ်တဲမိၢ်အစကၢၤဘ့ၣ်န့ၣ် ပှၤတဆါယၤ, ပှၤမ့ၢ်ဆါန့ၣ် တၢ်ဂၤအံၤ အဝၤသးပှ့ၤန့ၢ်အီၤမး, အဝၤသးပှ့ၤန့ၢ်တဲမိၢ်စကၢၤဘ့ၣ်န့ၣ်. အမ့ၢ်အိၣ်လၢအမဲရကၤပှၢ်တၢၢ်န့ၣ် ဒ့မုၣ်နလဲၤကးကွၢ်ဒံးအဝဲ, ဒ့မုၣ်ဟးနီၢ်ဟး ခွါမုၣ်ဟး, တဲအီၤတဲမိၢ်စကၢၤဘ့ၣ်န့ၣ် ပှၤတဆါယၤ မ့ၢ်သးဆါဆါဝဲဆံးအါလဲၣ်, ယတကိးဂၤယၤ ယတကိးဂၤယၤ အဝၤသးပှ့ၤန့ၢ်အီၤမး. ယခိၣ်ဒံး, အယဲၢ် cherry, cherry ဖီအိၣ်ဖဲန့ၣ် တခိၣ်ခံခိၣ်, မုၢ်ဃုနံၤညါကအံၤ လၢ Burnaby န့ၣ်, မူခိၣ်မ့ၢ်ယီၤမး, မူခိၣ်မ့ၢ်စူၤဝဲတပှၢ်, လဲၤလၢ Alberta, လီၢ်ဝံကဲၣ်လဲၣ်, မ့ၢ်အီၤ cherry ဖီ, ဖီထီၣ်ယဲၢ်, ခဲကနွံလီၤ အလီၤဆူလီၤအသး, မ့ၢ်လီၤဆူလီၤကွၢ်တဂ့ၤဘၣ် ဂ့ၤဖဲအဖီကဘိၣ်ထီၣ်သီသီခါန့ၣ်, ဒိၣ်ပိာ်မုၣ်တဂ့ၤဘၣ်နာ်က့ဖီန့ၣ် သ့ၣ်ညါက့ၤဖီဂ့ၤတဂ့ၤ, က့ၤထီၣ်ကိးယၤဒီးမးညါ, နဖီတၢ်ဝံၤလံမ့ၢ်ဧါ, အိၣ်လၢတဂၤဒီးဖးလံ ထီၣ်ကၠိဒံးကျိးလီၤ. အိၣ်ခိးကၠိနီၤ ယကလဲၤဒုးနဲၣ်သုလၢ, ယကဒုးနဲၣ်သုလၢ cherry ဖီ, ခဲခဲအံၤတလါနုလဲၣ်, အစးဝဲဒၣ်စကၢၤဘ့ၣ်န့ၣ် အိၣ်လၢအမဲရကၤပှၢ်တၢၢ်ဒၣ်ဝဲဒၣ်, အဝၤကပှ့ၤန့ၢ်အီၤမး. ဒီးသ့ၣ်ညါပကျၢၤယၤန့ၣ်ဂ့ၤ, ဒီးတဲဝဲက့န့ၣ်ဒီး, တဲဝဲက့န့ၣ်ဒီး ကအိၣ်လီၤဒီး, ပှၤဒိလီၤလၢလၢ်ပူၤကကနၤနၤလံဒီး, နီၤ, ညါနကွၢ်ဆၢတဖီလၢနခိၣ်န့ၣ်, လဲၤဒိတၢ်ကီဧါ, ကလံၤအံၤ, မူခိၣ်ကလံၤသီၣ်ဂီၤ, ဂ့ၤမး ကရှဲကဆှီဒီပုၢ်ဝဲၢ်, သုကွၢ်အံၤ, ဖဲကွံာ်ဘ့ၣ်န့ၣ်, ကကန့ၣ် အပၢ်တဝဲသးဘၣ်ဆီၣ်လၢလံၣ်လီၤ သးမ့ၢ်ဟးလၢခီၣ်ဒီး ဟဲက့ၤအိၣ်တ့ၢ်ယပ့ၤန့ၣ်တဝဲဒၣ်, အမ့ၢ်ဆီၣ်လံၣ်လီၤဒီး အဝဲစံၣ်လီၤသ့ဘၣ်မး, အလံၣ်ဟးဂီၤမး အဃိန့ၣ်ဟးလၢခီၣ်, အဃိန့ၣ် အပၢ်မၤတပ့ၢ်ဘၣ် လံၣ်န့ၣ်, ဟဲတီၢ်ဝဲဒၣ် tennis, ဟဲတီၢ်မနုၤမတၤ, ယပျးသုဆၢတဖီ, ညါဒၣ်ဧၢ, ဖီတခိၣ်အံၤ မဟါကအုအဖီဂ့ၤရၣ်ဒီး, ယပာ်ဝဲဒၣ် story ဘျီအလီၤဘီလၢာ်ဒီး, တဂ့ၤအါလၢာ်ဒီးအံၤ ဆၢရံဖီ, ဆၢရံဖီထူၣ်, အဖီလီၤဆှုထီၣ်လံ တဂ့ၤအါလၢၤဘၣ်, နသးဒိတၢ်ဂီၤအံၤ ဒိနၤလဲၤဃီၤလၢသ့ၣ်ခီၣ်ထံးန့ၣ်, တလိၣ်ဆဲးသးဒိတၢ်ဂီၤ, ဖိတရဲအံၤ တလိၣ်ဆဲးသးဘၣ် နဒိတၢ်ဂီၤန့ၣ်, နပျၢ်လီၤ filter ဖဲန့ၣ်န့ၣ်, ကပီၤဘျီဃီလီၤ. မ့ၢ်လဲၣ်, နဒိဝဲဆၣ်အိၣ်နာ်က့ နဝဲဆၣ်လီၤဘၣ်ကၠီတဝဲ, လီၤန့ၢ်ဂၤဘၣ်သးထံၣ်ဝဲလဲၣ်, မ့ၢ်လဲၣ်, စံးမး, တၢ်ထီဝဲဒီး DJ အဒိဝဲ, မိၢ်ဖိဆံးအိၣ်ဒီးဒံၣ်ဒီးဖိ, လၢလ့ၣ်ဆီၣ်ဂၤခိၣ်အခိၣ်, ပှဲၤဖး, အိၣ်ဖျဲၣ်, ဖိသၣ်ဒူၣ်အံၤ မ့ၢ်ပျၢ်န့ၣ် ဟဲက့ၤအိၣ်ကတးထီဖဲ တၢ်လီၢ်တတီၤအံၤ ကိးမုၢ်ဟါဟါ, မ့မ့ၢ်မူခိၣ်မ့ၢ်စူၤကိးညါက့ၤ, မူခိၣ်မ့ၢ်ကိၢ်မ့ၢ်ယီၤဒီးတန့ၢ်ဘၣ် က့ၤကွဲဟံၣ်တန့ၢ်ဘၣ်, မူခိၣ်ကလံၤသီၣ်ဂီၤဂ့ၤမး ဒီပုၢ်ဝဲၢ်, တၢ်လီၢ်တလီၢ်အံၤ ပကိးဝဲဒၣ်လၢ Douglas Park နီၤ အဝဲဒၣ် အိၣ်ဒီးပှၤဟဲ relax ပှၤဟဲဂဲၤလိာ်ကွဲလီၢ် ဟဲတီၢ် tennis, table tennis နီၤ, ဂ့ၤမး, ကီၤလၤဝါကီၢ်ဒီး နကွၢ်ဒီး လီၤဆီဝဲတစဲးနီၤ, နကွၢ်ဃီၤလၢယိၤကီၢ်တဘ့ၣ် ဖံးကၠီၤဖံးရ့ တၢ်ကိၢ်တၢ်ဂီၤ ယဘၣ်သးက့ၤအိၣ်သးလၢယိၤကီၢ်ဧါ, ယဖိမ့ၢ်ဒိၣ်ထီၣ်ဒီး စဲးယကက့ၤအိၣ်လၢယိၤကီၢ်လီၤမး, ယကပာ်တ့ၢ်ဆၢမုၢ်ဆၢတိၢ်ဘိလဲၣ်လီၤ ယတမၤဘၣ်, ဆၢတိၢ်ဘိအဖီတထီၣ်လၢၤဘၣ်အသးပှၢ်န့ၣ် လဲၤပှီၢ် Starbucks ဒဲး, လဲၤဖဲလဲၣ်, အိၣ်တၢ်ချံသးအီၤတပ့ၢ်, ကွၢ်မ့ၢ်နက့ၤဆီၣ်ဖဲကွံာ်ဒ်န့ၣ်, ညါဒၣ်ဧၢ, နတဲက့ၤတၢ်အိၣ်ပှဲၤခီလဲၣ်, တမ့ၢ်ဘၣ်, ယကနၣ်မူတၢ်နီၤဧါ, ဒ်နတဲအအိၣ်စှၤ flat minor, plus, plus ကတအိၣ်ကလဲၣ် minor အိၣ်ဒီး plus ကဘၣ်အိၣ်ဝဲ, ယလီၤဆိကမိၣ်ရၣ်, ယကစးစ့ၢ်ကီးပှၤညီလၢ guitar professional န့ၣ်, guitar ဒီး စှၤ minor flat အိၣ်ဒီး plus တအိၣ်ကလဲၣ်, ယ confuse တလီၤဆီဒီးတဲမိၢ်ခံဘၣ်, အံၤ ကွၢ်လၢဖီတခါအံၤဂ့ၤ, အဖီလီၤဆှံ, plus minor အိၣ်, အအိၣ်, န့ၣ်နတ guitar တဘၣ်မူနီၢ်ယဲၢ်ဘၣ် သ့ၣ်ကနၣ်နတကျၢၤအါလဲၣ်, တၢ်ဝံတၢ်ယုၢ်, သးယဲစ့ကွၢ်နၤခဲအံၤ သးဝံတၢ်ယုၢ် ကၠီပှဲၤလါန့ၣ်, နလီၤဂာ်ကဲကၠီပှဲၤလါနတဲလီၤ, အါတၢ်ချံတၢ်မၤတပ့ၢ်ဘၣ်က့ၤ က့ၤကွဲဖိ, နသးက့ၤထီၣ်ကျဲဖဲလဲၣ်ပာ်လီၤ, အဘိဝဲနီၢ်လၢပၢ် တၢ်လဲၣ်, ပှၤကညီဟးကၠီအီၣ်ဘၣ်ကအၢလၢဖးပူၤန့ၣ်, ဘၣ်ကအၢဘိနၢတၢ်ကနၢဘၣ်ကီၤလၤဝါကဒီး, ပာ်မ့ၢ်ဘၢက့ၤ, တဘိၣ်စးလီၤမူသၣ်, ဘိၣ်တဘၣ်, မူသၣ်သၣ်ဂ့ၤလၢ်, အဘ့န့ၣ်နၤ ခိၣ်သ့ၣ်မ့ၢ်လဲၤကၠီဒီး တၢ်ပှ့ၤထီၣ်ရၣ်ခဲခဲအံၤ နတသ့ၣ်ညါဘၣ်. လီၤဒုးန့ၣ် တၢ်တိၢ်, တၢ်တိၢ် တၢ်တိၢ်, ဒီးဒုးတိၢ်လဲၣ်, ဘလဆီ, ဘလဆီ, တၢ်တိၢ်ဝဲဒုး free လီၤ. Hello ပှၤညီတဲနၤ hello မး hello မး, မုၢ်တိၢ်, organic လီၤ. ခိၣ်ဒ့ဆါ, မဟါက ယလဲၤတုၤလၢ Walmart လၢ ယသးလဲၤပှ့ၤဝဲဒၣ်ပ့ၤပီဟါန့ၣ်, ဟဲတီၢ်ပ့ၤပီနီၤ, တၢ်မူတီၢ်သးရၣ်, အိၣ်တၢ်န့ၣ် စံၣ်တကဲဘၣ်, ဘၣ်စံၣ်, အဲၣ်ဒိးဃဲၤန့ၣ် ယစံၣ်တကဲဘၣ်န့ၣ်. ဖိသၣ်, လဲၤတီၢ် table tennis ပဲတၢ်လိၣ်န့ၣ်, မုၢ်လဲၣ်, နတၢ်ဝံတၢ်နၢ်ဟူန့ၣ်, ဟးဝံအီၤဒီးဘၣ်ကအၢ, ဟးဝံအီၤဒီးမူဟဲသၣ်လၢဖးပူၤ, ပ့လ့ပိၣ်လိၣ် ဖိမုၣ်တအိၣ်နီတဂၤဒံးဘၣ် ဖိမုၣ်ဂီၤလၢဝံၤလၢဝံၤန့ၣ်, လီၤစူၢ်လီၤစဲၤလၢ ပဖိမ့ၢ်က့မ့ၢ် ပတလဲၤလီၤကီက့မ့ၢ် ပတၢ်ခံဖျၢၣ်, ပှၤညီလဲၤလီၤဝဲကျါန့ၣ် အါတလၢက့, ယဖိဂၤလဲၤပျီ, လီၤမၢ်လံ, ဆံၣ်လီၤဒီး, နထံၣ်အီၤ, Nice weather, nice weather, ကွၢ်စၢ်ကွၢ်အံၤ, ဟဲဟးလၢ Canada အံၤ Canada springtime, မုၢ်ရၢ ဟဲကွၢ်ဒီး cherry ဖီ, မ့ၢ်ဘၣ်လၢမုၢ်နီၤ ဖိသၣ်ခွါတမုာ်ဒိၣ်န့ၣ် ဘၣ်လၢလီၤစူၤလီၤစဲၤယဲလီၤ တမုာ်အါလၢၤဘၣ်, နီၤ, ကယၤ, ဒ်ဧါ, ထံဒံထံဖိလၢၤဘၣ်, ဖိအိၣ်တဂၤလၢမံလီၤမၢ်လီၤဝံၤလီၤ, န့ၣ်, ပှၤဝဲပှၤမုၣ်ပှၢ်န့ၣ် ကွၢ်လၢန့ၣ် ပှၤ skinny ဖိ ပှၤတကံဒံဖိ, ပှၤဆဲးထီၣ်ကီးသးဒီးခိၣ်ဖျီၣ်အိၣ်မတၤဖိ ဝီခံဆူ ဝဲဒၣ်ကျါကလဲၣ်နီၤ, တယၤတဘၣ်လၢၤလၢၤ, နကွၢ်လၢဂၤသးပှၢ်လၢဟးဆီၣ်ဒီးအဖိဒံး, ဖိမ့ၢ်ကီးဘၣ်, မ့ၢ်လၢလံၤသၢ, မ့ၢ်ခဲ, က့ၤဟီမူဒါ, တၢ်ချံရၣ်မးတပ့ၢ်ဘၣ်, တၢ်ကိၢ်လီၤလၢတၢ်ချံညီန့ၣ် ထီၣ်တၢ်ကပၤလံကိးမးတဟူဘၣ်, ဃ့နၢ်လီၤဂာ်ပၢ်န့ၣ်, ကဟူဘၣ်စ့ၢ်, ဒ်အံၤ, say bye bye, သးဝံၣ်တၢ်တစဲး, နသးဝံၣ်တၢ်ကလုၢ်မုာ်ဒီး, ယတကိးယမၤတဂ့ၤ သးဝံၣ်တၢ်ကလုၢ်မုာ် သးဝံၣ်ဒဲနံၤတၢ်သးဝံၣ်န့ၣ်, အထုးတနီၤဝဲန့ၣ်, အထုးတနီၤဝဲန့ၣ် ကနၣ်မုာ်ညါ, လၢညါထီၣ်ကၠိခါ ပှၤဖိသၣ်ခွါလဲၤဟ့ၣ်အီၤဖီ, ပှၤဖိသၣ်ခွါ, ယကွၢ်တကါ, ပှၤဖိသၣ်ခွါလဲၤဟ့ၣ်အီၤဖီ ဟံးဒီးတၢ်လီၤလၢယီၢ်တၢ်အံၤလၢခီၣ်ဒံး, ပှၤယကွၢ်, ယထံၣ်တမှံ, မ့ၢ်မၤလဲၣ်, အသးဝံၣ်တၢ်ကလုၢ်မုာ်လီၤ ပာ်ဒိၣ်သးဝဲ, သးဝံၣ်သ့ၣ် တသးဝံၣ်ပ့ၢ်ဝဲလဲၣ်. ဟးကၠီဒီး, မ်ဟဲသၣ်ဒီးဘၣ်ကအၢလၢဖး, နၢဘၣ်ကီးလီၤဝဲက, မၤဘၣ်ဘၣ်ထံၣ်ဒီး, မ့ၢ်က့ၤထီၣ်ကိးယၤယၤ, ကိးက့ၤမဲာ်တခံဂၤန့ၣ်ဟီ, က့ၤဟီ, လၢန့ၣ်န့ၣ် တၢ်မ့ၢ်နၢ်ဟူဝဲဃးဃ့ penguin မ့ၢ်က့ၤလၢ, အံၤဒီးတၢ်ဂၢၢ်ရၣ်ဒီး, တၢ်ဂၢၢ်ရၣ်ဒီး, Hello, ဒီပုၢ်ဝဲၢ်ဧၢ, ယမၤလိာ်ကွဲ, ယမၤလိာ်ကွဲဒီးလၢ ဟးလိာ်ကွဲလၢဖးပူၤ, ဟဲအိၣ်ဖိလၢကၠိနီၤ, ခဲမဟါ ပကထံၣ်လီၤကဒီးသးလၢတၢ်ကစီၣ် update သးသီတဘျီန့ၣ်လီၤ. တၢ်ဘျုးလီၤ. တဟဲက့ၤဒီးနကိး.